ကၠီတဃးကျါ ကၠီတဃးကျါ, ကၠီတဃးကျါဒ်တၢ်မုာ်ဘၣ်ကတၢၢ်အီၤကၢ်အံၤလီၤ. နၤဒီးယၤခံဂၤတၢ်အဲၣ်, ပကဘၣ်လဲၤဆူလဲၣ်တပၤလဲၣ်. လ့ဘျိဘျိ, နကလဲၤမၤမ နီၤ, ဒိၣ်ထီၣ်ယဲဒၣ်ကဘီယူၤလၢအမဲရကၤ, ပကလဲၤတခွဲးညါလၢကမၣ်. ထံၣ်လိာ်သးဆူညါဆူညါ, ကွၢ်လၢဖီတၢ်ဆူၣ် လၢပြံနီၢ်ကီၢ်လၢဟီၣ်ခိၣ်ချၢဃံလၢန့ၢ်ငါယါကီၢ်န့ၣ်, ပှၤတဟါဒ် တမ့ၢ်နၢမူအကီၢ်ဆါဒ်, ဖီတၢ်ဆူၣ်ယဲနၢမူဒံးခါယဒိၣ်ထီၣ်ပှၤလီၤန့ၢ်ထံၣ်ဘၣ်နီတဘျီဘၣ် သုကွၢ်ကွၢ်, ဝဲဖၠးလၢလီၤကွံန့ၣ်, မ့ၢ်နၢမူကီၢ်တကးဒ်အံၤ, နၢတုၤလီၤ, အန့ၣ် ယဒိၣ်ယံအိၣ်လၢန့ၣ် အနၢတကဲဘျီ ခံထီၣ်လၢတၢ်ဖီခိၣ်န့ၣ် တဲသးနၢတကဲ တၢ်နၢမူဟီနၢမူမုၢ်နၢမူနီၤ, အန့ၣ်အနၢကနၣ်ကွၢ်ကွၢ် ဖီတၢ်ဆူၣ် ဖီတၢ်ဆူၣ်, တၢ်နၢမူကနၣ်, ထိၣ်လဲၤဝါဖးပှၤဂၤ ဆ့ၣ်နီၤခိၣ်ညါလၢလဲၤခိၣ်, ခိၣ်သးဂီၤကၠီလၢ အကဲထိၣ်တလ့ဃာ်, ထိၣ်လဲၤဝါမုၢ်ထိၣ်တလ့ဒီး ခိၣ်သးဂီၤကၠီလၢယခိၣ်ညါ န့ၣ် ထံကျိဘိမ့ၢ်အဒိၣ်လၢဃာ်, ထိၣ်လဲၤဝါခိၣ်ညါ တဘၣ်ဂီၤ, တၢ်ကီ လဲၤဝါ ထိၣ်လဲၤဝါ, ထိၣ်လဲၤဝါယူၢ်ထီၣ်က့ၤလၢအနိၣ်လံ, ထိၣ်လဲၤဝါယူၢ်ထီၣ်က့ၤလၢအနိၣ်လံ ဂီၤလီၤဝဲ, တၢ်တတိၢ်ညါဖိဘၣ်. လၢ 2011 ဒ်ဒီး, အိၣ်လၢ 24 န့ၣ်လီၤလီၤလီၤဘျီ, နဟုဖဲဒိၣ်န့ၣ် ယဟုဖဲဃီ, အတဒိၣ်ထီၣ်နီၤ, မ့ၢ်တအီၣ်ဘၣ်ကီၢ်ဆၣ်သးတဒိၣ်ထီၣ်, အဟုဖဲဒိၣ်ပှၤ, အမျိုးအကလုာ်ဒၣ်ဝဲန့ၣ်မ့ၢ်ဃ့ခါ, ဟါ, ကိးညါဒိၣ်ခိၣ်အခိၣ်အဃိပျဲၢ်ပျဲၢ်တဆံးလီၤ, မ့ၢ်ကနၣ်က့မ့ၢ်တဲ, ခါဒၣ်ဘ့ဘ့ၣ်လီၤ, ဘ့ဘ့ၣ်လီၤ, ဝဲ, ဘ့ဘ့ၣ်နဟုဖဲဝဲဒၣ်တပၢ, ယအီၣ်ဘၣ်ဆၢ, မ့ၢ်ဘၣ်, တၢ်ဆါတိၢ်ပျဲၢ်, ဒ်တခါယဘျဲၣ်တၢ်ဆါနီၤညါဟါလၢ, ဘၣ်ဖီၣ်, မၤဖီၣ်လၢသဲကွဲးဧါ, ဖီၣ်တပၢဘၣ်ဖီၣ်ဝံၤသီလီၤ, နမ့ၢ်အီၣ်ဃီတဟါဒၣ်အီၣ်နီၢ်ကီၢ်လၢအကသံညါကစၢ်ယၤ, အမ့ၢ်နီၤ, မၤမၤတဘၣ်လဲၣ်, ယတဖီထၢနၤဂၤဟူဒီး ယက့ၤကွၢ်ဂၤတဘျီနီၤ, ပှၤသးပှၢ်ယုၢ်တခွဲးညၣ်တယၤ, အတခွဲးညၣ်တယၤ ကွၢ်တၢ်အံၤ ပှၤသံလၢချံဘီဒီး ယုၢ်ဝဲတဟဲထီၣ်လၢၤ, ဟဲ, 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 ကွဲကွဲအံၤန့ၣ်, အဲ မ့ၢ်ချံဝဲဒီး ကွဲကွဲအံၤန့ၣ်, ကွဲကွဲ, ဟဲထီၣ်တ့ၢ်နီၣ်လုၢ်, ဒီးတဟါ, ဒီးနတခွဲးပျံၤန့ၣ်လီၤဂာ်ထီၣ်တ့ၢ်လီၤဟဲ, ကွၢ်ကီအံၤန့ၣ် အဝၤဃးတၢ်ဒီး, ကရၣ်နီၤ ချံဝဲ, ဒီး, ချံလီၤ, ကွၢ်ယုၢ်မ့ၢ်ပူၤကဲၤ, ချံဒ်ချံရၣ်အီၤတက့ၢ်နီၤ, မ့ၢ်ချံဒ်ချံရၣ်, ကွၢ်ယဲၢ်ချံဘိဒ်ချံရၣ်နီၤ, ကွၢ်တၢ်မ့ၢ်ပှ့ၤသးကန့ၣ် အဝဲဝၤတၢ်ဘျီအဂံၢ်ဆူၣ်ရၣ်တဟါ, ကွၢ်ယဲၢ် ကွၢ်ယဲၢ်, ချံဒ်ချံလီၤပီလီၤမုၢ်နီၤ, နမၤချံဝဲ, ချံလီၤပျံၤလီၤဖုး ချံဒ်လီၤပီလီၤမုၢ်နီၤ, ဝဲချံချံဒိၣ်နီၤ, တဂၤလၢတမၤဃုာ်အါန့ၣ်တၢ်အံၤ, ပမၤပပျဲၢ်လီၤနီၤ ပှၤတဲာ်တလဲဝဲက့ၤက့ၤနီၤ, ကဲဃးက့ၤဒ်န့ၣ်ပှၤ, ဃးန့ၣ်လၢ, ကွၢ်ကွၢ်ကွၢ်, ဒီးသးပျဲလီၤက့ၤထံကျိဒီး မၤဟူအီၤတဘူးလၢၤဒီး, တၢ်တမး တၢ်တဒိၣ်ဝဲ, က့ၤကၢၣ်ထီၣ်ဘီ, ကၢၣ်ထီၣ်လၢဘၣ်, ဟဲ, တၢ်ကျးတၢ်ကရၣ်နီၤ, ချံအသးပှၢ်တလဲၣ်ဆိဝဲ, ဝဲယဲနီၤ သးပှၢ်တအိၣ်ဆိ, ဝဲ, တၢ်အံၤဃးတခွဲလီၤမး, နီၢ်ခံဝဲ, ဟဲ, ပြူ, တၢ်စံးကျိၤ တၢ်စံးကျိၤကရၢ OK OK ဒီပုၢ်ဝဲၢ်, ထံၣ်ဘၣ်လံချံလံ. အန့ၣ် နမၤဟူထီၣ်ကဲ, မၤဟူထီၣ်ကဲနီၤ, ပှၤမူပသံအချံဖးပှၤဂၤအံၤ အါယၤပၢ်ယၤ, OK OK. မၤကၢ်လီၤအံၤ, က့ၤလံဧါ, ညၣ်တအိၣ်ဂီၢ်ဒီး, ဒ်န့ၣ်သးက့ၤကျဲလဲၣ်, က့ၤကျဲလံ, က့ၤကျဲတဘၣ်က့ၤကျဲ, ကၠီတခွဲဆးဒ်အညၣ်ဒ်အပာ်လီၤ, ညၣ်မ့ၢ်တပာ်တုၤလၢထံ, လၢထံဖီကီၢ်မးလံ, ထံခီပညါ, ထံလၢနံၤက့ၤ, ထံခီပညါကပံာ်ကျါ, နီၤ, က့ၤလၢနံၤက့ၤ, ဒီပုၢ်ဒီဝဲၢ်ဧၢ, ဟဲဟးလိာ်ကွဲ, တနံၤညါအံၤ, ဟးလိာ်ကွဲလီၤ, တခွဲညၣ်တအ့ၣ်ဘၣ်န့ၣ် ကိးညၣ်တဟါ, အဃိန့ၣ် ပက့ၤလံမး, တၢ်ခဲလၢာ်ခဲဆ့နီၤ, တနံၤညါဂီၤဒုးတၢ်ဟးလိာ်ကွဲဒုးဝံၤလံ, အဃိန့ၣ်ဒီး, တၢ်ဘျုးကိးဂၤဒဲးလီၤနီၤ.